Hello hello, ဖုကစၢၢ်ဟဲပၢၢ်ထီၣ်လံနီၤ တဟါညါအံၤနီၤ. ဆေးမဟုတ်ပါဘူးနော် ဘယ်တော့ Hello hello, ဖုကစၢၢ်ဟဲပၢၢ်ထီၣ်လံ တဟါညါအံၤ အဃိန့ၣ် ကတဲတကိးထီၣ်သုဂ့ၢ်ဂ့ၢ်ဘါသုတစဲးနီၤ. တဲဒုးနၢ်ပၢၢ်အါထီၣ်က့ၤသုတစဲးဖိ, အဃိသတးဒီး သးခုဒီးစံးဘျုးစံးထီၣ်ပတြၢၤဘၣ်ကစၢ်ယွၤ လၢပာ်မူဒံးယၤ လၢယဖိကျါလံၤကျါဒီး ယန့ၢ်ကတိၤဘၣ်ဒံးတၢ်လၢ ယဖိကျါလံၤကျါ ယပှၤကလုာ်ကျါလီၤ. တၢ်ဘျုးဒိၣ်မး. အဆိန့ၣ် သးအိၣ်စံးဘျုးဘၣ်က့ၤယပှၤကလုာ်ခဲလၢာ်လၢဟီၣ်ခိၣ်ဒီဘ့ၣ်ညါနီၤ. မ်တၢ်ထံတၢ်တီယွၤ ယကစၢ်ကအိၣ်ဒီးယပှၤကလုာ်ခဲလၢာ် လၢ တဂၤလၢဟံၣ်ဖိဃီဖိ, တဂၤလၢဒူၣ်ဖိထၢဖိစုာ်စုာ်, ဒီးပှၤလၢအအဲၣ်တၢ်တီတၢ်လိၤသ့ၣ်တဖၣ်, မ်ကစၢ်ယွၤကလူလီၤဘၣ်အတၢ်ဆိၣ်ဂ့ၤတပယူာ်ဃီ လၢကတၢၢ်တသ့ကတၢၢ်တသ့ လီၤစိၤဖိလီၤစိၤလံၤန့ၣ်လီၤ. တၢ်ဘျုးလီၤ. အဃိန့ၣ် တချုးယလဲၤလၢတၢ်ဂ့ၢ်တၢ်ကျိၤဒံးဘၣ်န့ၣ် တၢ်ဂ့ၢ်တအါထံၣ်ဘၣ်နီၤ, တဟါညါအံၤအိၣ်ဒၣ် ယကတဲရှဲက့ၤဝဲဒၣ်ဘၣ်ဃးလၢ ID ဂ့ၢ်တခါ, ဝံၤဒီးယကတဲရှဲက့ၤဝဲဘၣ်ဃးလၢ အဝဲဒၣ် KNU အဖိလံၤ ဆဲးလဲဝဲဒၣ် KTLA အဖိလံၤသ့ၣ်တဖၣ်တခါနီၤ. အဃိန့ၣ် တၢ်ဂ့ၢ်အိၣ်ခံခါန့ၣ်လီၤ. တၢ်ဂ့ၢ်ခံခါနာ်က့ထီမး တၢ်လၢဖုကစၢၢ်တဲဒၣ်နီၤ. အဃိန့ၣ် တချုးလၢပလဲၤလၢတၢ်ဂ့ၢ်တၢ်ကျိၤဒံးဆၢကတီၢ်ဒီး ပကကနၣ်ဒီးယလံၤဖိတဂၤအတၢ်သးဝံၣ်တယုၢ်မးနီၤ. ထီဘိန့ၣ် ယကနၣ်လီၤ တၢ်သးဝံၣ်ဖိတယုၢ်အံၤ ဆေးမဟုတ်ပါဘူး ဝၤကိးနဖိလၢန့ၣ်ဖီၣ်ဒံးအီၤ. တဂၤလၢ ကိးဒီးဒၣ် ဘၣ်ဘူၣ်ဘၣ်ကျၢၤ ဖိလီၤဒီး အဝဲလဲၤလိာ်ကမၣ်သး ကကနၣ်ဒီးတၢ်သးဝံၣ်တယုၢ်ဒီး ပှၤလဲၤကိးဖိလီၤဝဲ လီၤတဲာ်ဆိဘၣ်န့ၣ် လီၤတဲာ်ဒၣ်ဝဲ ဟဲက့ၤဒါလံကွၢ်ကွၢ်လီၤ ကန့ၢ်ဧါ အိၣ်ဃဲဃဲတကိးဖိတကိးမတၤဘၣ်. ဝဲလဲၤဒီးဝဲကၢတလၢာ်န့ၣ် အဃိန့ၣ် ပကတဲသကိးလိာ်သး တၢ်ဂ့ၢ်တၢ်ကျိၤတခါအံၤ ကတဲရှဲထီၣ်က့ၤမ့ၢ်နီၤ, မ့တမ့ၢ်ဘၣ် ပှၤတနီၤနီၤဒုဒီး နၢ်ဟူတၢ်ဂ့ၢ်ပရၢပစၢၢ်ဒီး တနီၤနီၤဒီးသူၣ်ဟးဂီၤသးဟးဂီၤ, တနီၤဒီးနံၤဘၣ်ဖးလဲသူၣ်ခုသးခု, အဃိန့ၣ် ယကတဲရှဲန့ၢ်သုရှဲရှဲဖိ, ဒီးသုက့ၤပှဲၤထံနီၤဖးထံက့ၤအီၤနီၤ. ဘၣ်မတၤလဲၣ်, တၢ်လၢတၢ်အၢတၢ်သီန့ၣ် အိၣ်ဒီးပှၤဟီၣ်ခိၣ်ဖိကိးကလုာ်ကိးဒူၣ်ဒဲးလီၤ. တမ့ၢ်ထဲအိၣ်ထဲပှၤကညီဖိအကျါဘၣ် တၢ်လၢတၢ်အၢတၢ်သီန့ၣ်, လၢကလုာ်ဒူၣ်ဂၤကျါနာ်က့အိၣ်စ့ၢ်ကီးအါမး. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ဒ်န့ၣ်လီၤ. အဃိန့ၣ် ပကနၣ်ဒီးယလံၤဖိဒီးတၢ်သးဝံၣ်ဒ် ဃိလၢဒီး internet တအိၣ်ဘျီ internet လီၤတဲာ်ဘျီ. တအိၣ်လၢကီၢ်အမဲရကၤဒီး internet နးသံယၤအံၤ သးပှံၢ်ထီၣ်ဒိၣ်လဲၣ်. Okay, okay, ကနၣ်တမုာ်လၢၤဝဲနၤနီၢ်ဖုဒဲး, မ့ၢ်အိၣ်လၢကီၢ်အမဲရကၤအံၤဒီး internet ဒီးဖးနးညါယါအံၤဘျီ, ထံၣ်ဘၣ်လၢက့ၤ. Okay, okay, နၢ်ဟူယၤ share လီၤမ့ၢ်ဧါဖုဒဲး. ခဲအံၤန့ၣ် ပကလဲၤက့ၤဆူတၢ်ဂ့ၢ်တၢ်ကျိၤ, လဲၤလၢတၢ်ဂ့ၢ်တၢ်ကျိၤအီၤန့ၣ် အိၣ်တခါ, နီၣ်ဂံၢ်တၢန့ၣ် ယကတဲရှဲဆိဝဲဒၣ် ID တၢ်ဂ့ၢ်နီၤ. ID တၢ်ဂ့ၢ်တခါအံၤ နအိးထီၣ်ဒုးနထံၣ်ဝဲဒၣ် ID တၢ်ဂ့ၢ်လီၤနီၤ. ဘၣ်ဆၣ်သနာ်က့န့ၣ် အိၣ်ဒီးအဂ့ၤအိၣ် အိၣ်ဒီးအအၢအိၣ်, အိၣ်ကလုာ်ကလုာ် အဝဲသ့ၣ်အဝဲကဒုးဝဲ, ပှၤလၢထံၣ်လၢအဂ့ၤရၢဒီးကဂ့ၤဝဲ, ပှၤလၢထံၣ်လၢအအၢရၢဒီးကအၢဝဲ, ယအဲၣ်ဒိးတဲဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပဝဲပ ID အတၢ်ဖံးတၢ်မၤခိၣ်ဂီၤသ့ၣ်တဖၣ်န့ၣ် ပသုးခိၣ်မုၣ်တဖျၢၣ်က့ၤလီၤကၠီၤဝဲဒၣ်တၢ်ဖိတၢ်လံၤန့ၣ် ခီဖျိလၢတနၢ်ပၢၢ်ဝဲအကျိၤအကျဲဂ့ၤဂ့ၤဘၣ်အဃိ ဒီး ဘၣ်တၢ်ဟံးဃာ်ဖီၣ်ဃာ် တကတီၢ်ဖိ တတီၤဖိ တမ့ၢ်လၢအယံာ်ဘၣ်နီၤ. အဃိန့ၣ် ခီဖျိလၢတၢ်ဖိတၢ်လံၤဃီ အါန့ၢ်တလၢန့ၢ်တၢ်ပာ်ပနီၣ်အဃိ အဝဲ တဟ့ၣ်ဘၣ်ဖ့ထဲးဘၣ်မးနီၤ. အဃိန့ၣ် တၢ်မၤတံာ်တာ်အီၤဒ်န့ၣ် ဘၣ်မတၤလဲၣ် တၢ်လၢနကၠီၤတၢ်တၢ်ဖိတၢ်လံၤလၢလီၤလၢကံ အိၣ်ဒီးလုၢ်ပှ့ၤသ့ၣ်တဖၣ်န့ၣ် အဝဲန့ၣ်မ့ၢ် နဘၣ်ဟ့ၣ်ထဲးမးနီၤ ခီပညီန့ၣ် ပဝဲအီၤန့ၣ် ပတနၢ်ပၢၢ်အဂ့ၢ်အကျိၤလီၤတံၢ်လီၤဆဲးဘၣ်အဃိဒီး ပဆိကမိၣ် ID တၢ်လီၤဒုး ပဒိးန့ၢ်ပှၤ ID ဒုး တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်န့ၣ် တၢ်ဂ့ၢ်ကီတအိၣ်ဘၣ်နီၤ. အဃိန့ၣ် ယအဲၣ်ဒိးတဲ ဃုဘၣ်က့ၤပှၤကလုာ်လၢဟီၣ်ခိၣ်ဒီဖျၢၣ်ညါ အဃိန့ၣ် တၢ်ဂ့ၢ်ကီတအိၣ်ဘၣ်. အဝဲအံၤန့ၣ် မ့ၢ်တၢ်ဂ့ၢ်တခါလၢ ပကီၢ်သူလ့ၤ ပှၤကညီဖိ ကီၢ်သူလ့ၤ ပှၤလၢအသးလီထံသဘျ့ကီၢ်သဘျ့အဂီၢ် ကစၢ်ယွၤမၤကပီၤထီၣ်ဝဲဒၣ်ပှၤဟီၣ်ခိၣ်ချၢ ပှၤဟီၣ်ခိၣ်ဒီဖျၢၣ်အမဲာ်အသၣ် အမဲာ်အချံ ဒ်သိးဒီးကထံၣ်ကသ့ၣ်ညါက့ၤဝဲဒၣ် ကီၢ်သူလ့ၤ ပှၤကညီဖိလၢအမ့ၢ်ကီၢ်သူလ့ၤ အဃိန့ၣ် အဝဲန့ၣ်မ့ၢ်ကစၢ်ယွၤအတၢ်ကတဲာ်ကတီၤတခါလီၤ. ပှၤတဆိကမိၣ်ဘၣ်နီတဘျီဘျီဘၣ် လၢတၢ်ကအိၣ်ထီၣ်သးဒ်န့ၣ် ဝံၤဒီး ပှၤလၢဒိတၢ်ဂီၤသ့ၣ်တဖၣ် တဆိကမိၣ်ဝဲစ့ၢ်ကီးဘၣ်, မ့ၢ်က့ၤကၠီၤန့ၣ် မ့ၢ်တၢ်ကမၤသးဒ်န့ၣ်ဧါ, တဆိကမိၣ်ဝဲဘၣ်. ဆိကမိၣ်ဝဲလၢတၢ်ကမၤသး ဘျံးဘျံးဆှီဆှီ easy easy, နာ်က့န့ၣ် ဘျံးဘျံးဆှီဆှီလီၤမးနီၤ. သနာ်က့န့ၣ် တၢ်ဘၣ်မၤသး လၢခိၣ်ဂီၤအဘ့ၣ် 1225 ဘ့ၣ်န့ၣ် အဝဲန့ၣ်ပှၤလၢကီၢ်ပူၤဒီးယိၤကီၢ်သ့ၣ်တဖၣ် အတၢ်ဂီၤခိၣ်နီၤ, ဒိဃာ်ဝဲဆှၢထီၣ်ဝဲတၢ်ဂီၤဒီး ပှၤဒိးန့ၢ်က့ၤသ့ၣ်ဝဲ. တၢ်ဂီၤတရၢန့ၣ် တုၤလၢနရဲးလီၤဘျီန့ၣ် နဂ့ၢ်နကျိၤအိၣ်ခဲလၢာ်လီၤလၢ computer ပူၤ, ယတဲလၢညါလံၤလံၤလီၤနီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢ လီၤဘၣ်နံၤဘၣ်ဖးလဲတမ့ၢ်ဘၣ်. နဘၣ်သးခုလၢထံ ဒိၣ်ကီၢ်လဲၢ်ထံဂုၤကီၢ်ဂၤ ကီၢ်ကၠီၣ်တဲၣ်သ့ၣ်ညါပှၤ လၢပမ့ၢ်ကညီပအိၣ်ဒီးကီၢ် ပကီၢ်သူလ့ၤ အဝဲသ့ၣ်န့ၣ် နၢ်ဟူဝဲယံာ်လံလၢကီၢ်သူလ့ၤန့ၣ်, ဘၣ်ဆၣ်န့ၣ် တထံၣ်ဝဲအမိၢ်လံၤမိၢ်ပှၢ်နီတဘျီဘၣ်. ယအဲၣ်ဒိးတဲသု, ထံၣ်ဝဲဒၣ်ဖဲ KNU တၢ်ကရၢကရိလီၤ. အဃိန့ၣ် မုၢ်မဆါတနံၤညါအံၤန့ၣ် ကီၢ်သူလ့ၤ အိၣ်ဒီးအမိၢ်လံၤမိၢ်ပှၢ်န့ၣ် သ့ၣ်ညါဝဲလံ, ထံၣ်ဝဲ ပကတဲလၢအတၢ်ပနီၣ်လံမ့ၢ်နီၤ. မ့မ့ၢ်လၢပယီၤဖိကတဲဝဲန့ၣ် အဝဲ အတၢ်ပနီၣ်န့ၣ် အမၤသးဒီး မၤဆဲး, အဝဲန့ၣ်, အဃိန့ၣ် ထံၣ်ဝဲအတၢ်ပနီၣ်လီၤတံၢ်လီၤဆဲးလံအဃိန့ၣ် တၢ်မၤတံာ်တာ်တအိၣ်ဘၣ်, ပသုးခိၣ်မုၣ်တဖျၢၣ်အီၤက့ၤလီၤတုၤလၢလီၢ်ခၢၣ်သးလံ, အိၣ်လၢလီၢ်ခၢၣ်သးလီၤခဲအံၤ. အဃိန့ၣ် ယအဲၣ်ဒိးတဲရှဲသုဒ်န့ၣ်, အဃိန့ၣ်မ့ၢ်တ KRC ဧါ, မ့ၢ်ပှၤတၢ်ဝံတၢ်နါသ့ၣ်တဖၣ်န့ၣ် အသီၣ်ကယူၤကီးနမၤတဘၣ်လၢၤဒီး အဃိန့ၣ် လိၣ်လၢသုတဲကဲနီၤ, သုဒ့ၣ်တဲ KTLA ကီၢ်သူလ့ၤ GOK အစိကမီၤဒ့ၣ်ထီၣ်ဃီ, ယတဲသုလၢညါတဘျီလံ, 2026 နံၣ်တသဝၤဆူအဘျဲၣ်န့ၣ် သုလူၤက့ၤ KTLA အခံတချုးဘၣ်န့ၣ်, အဝဲန့ၣ် ယအဲၣ်ဒိးတဲဒီးသုတဘျီကဒီး. အဃိန့ၣ် ဖိသ့ၣ်လံၤသ့ၣ် ယပှၤကလုာ်ပှၤကညီဖိသ့ၣ် ကၠီၣ်မဲာ်ကၠီၣ်နါ, သုဒိအါဒံခိၣ်အီၤ လၢသုမ့ၢ်ပှၤတကလုာ်, သုအဲၣ်ဒိးအိၣ်ဒီးသုက့ၢ်သုဂီၤလီၤတံၢ်လီၤဆဲးဒ်ပှၤတကလုာ်န့ၣ်, ဒိကီၢ်သူလ့ၤ အဝဲဒၣ် GOK အခိၣ်အီၤ, ကီၢ်သူလ့ၤ GOK အပဒိၣ် မၤထီၣ်ဝဲဒၣ်အဒံခး ဘၣ်ဃးလၢခိၣ်အီၤ, ပယီၤကိးဝဲဒၣ်မၢ်ပူၤတ့ၢ်နီၤ. အဃိန့ၣ် ယအဲၣ်ဒိးတဲဟ့ၣ်အါထီၣ်သုအဒိတဲာ်တကဲး, ပဝဲပအိၣ်လၢကီၢ်အမဲရကၤအံၤန့ၣ် ပကဆဲဟံၣ်တဖျၢၣ် အဒိယအိၣ်ဟံၣ်ဝဲအံၤန့ၣ် ဟံၣ်နီၣ်ဂံၢ်ဝဲန့ၣ် ယမ့ၢ်ပျီအိၣ်က့ၤဒီးဟံၣ်လၢအဂၤတဖျၢၣ် ယဘၣ်ဆဲကဒီးယ ID လီၤ. လၢညါန့ၣ် ပှၤဒိန့ၢ်ဝဲ ID တဘ့ၣ်တရဲၣ်လီၤ. တဘျီညါအံၤန့ၣ် တဘ့ၣ်န့ၣ် 120, ပဘၣ်ဟ့ၣ်တုၤလၢ 20 နီၤ. အဃိန့ၣ် တၢ်ပှ့ၤထီၣ်ခီမ့ၢ်ဒဲးလီၤ. 20 န့ၣ် မ့ၢ်ဒွးလၢက့ ပယီၤန့ၣ် ကလီၤလၢဝဲဒၣ် ပှဲၤကလးလီၤ. ဃိးကလး, နွံကလးဘျဲၣ်ဃိးကလးမ့ၢ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤယဖိယလံၤ, သူၣ်ဆံးသးဟးဂီၤလီၢ်တအိၣ်ဂ့ၤ, ဒ်ပတၢ်မုၢ်လၢ်ကွၢ်စိအသိး ကစၢ်ယွၤမၤလၢပှဲၤန့ၢ်ဝဲတဆီတဆီ, စးထီၣ်မ့ၢ်လၢပ declare လီၤဝဲဒၣ်ကီၢ်သူလ့ၤဝံၤကတည်းအဂီၢ်န့ၣ်, ဘၣ်တၢ်ဒုၣ်ဒွဲၣ်စံးအၢပှၤ ဘၣ်ဆၣ်သနာ်က့န့ၣ် ပပတီၢ်တလီၤဖုၣ်ဘၣ်, ထီထီၣ်ထီထီၣ်ကွ့ၢ်ကွ့ၢ်လီၤ. အကလီၤဆံးလီၤစှၤလီၢ်တအိၣ်ဘၣ်နီၤ. အဃိန့ၣ် ပှၤမ့ၢ်ကူၣ်အၢကူၣ်သီပှၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲန့ၣ်သုဘၣ်သ့ၣ်ညါလၢ တၢ်ဂ့ၢ်ကီတအိၣ်ဒီးသုနီတမံၤဘၣ်. ပှၤလၢအကူၣ်တၢ်အၢသ့ၣ်တဖၣ်န့ၣ် မုၢ်တနံၤန့ၣ် အလၢၢ်ထူၣ်ဒီးအကစၢ်န့ၣ် ကဘၣ်တၢ်က့ၤ ဘံထီၣ်က့ၤအီၤဒီး တၢ်ကဘၣ်မၤသံအီၤဖဲန့ၣ်လီၤ. အဃိန့ၣ် ယအဲၣ်ဒိးတဲသု ဟူဘၣ်ယပှၤကလုာ် ထံဖိကီၢ်ဖိသ့ၣ်တဖၣ် ဒ်န့ၣ်လီၤမ့ၢ်နီၤ. အဃိန့ၣ် အါန့ၢ်န့ၣ်န့ၣ် ပဝဲဒၣ်ပှၤကညီဖိတကလုာ်အံၤ ပနာ်တၢ်ညီ ခီဖျိလၢပနာ်တၢ်ညီအဃိန့ၣ် ပှၤလံၣ်အီၣ်ပှၤန့ၢ်တလီၢ်လီၢ်တလီၢ်လီၢ်လီၤ. အဝဲန့ၣ်တမ့ၢ်လၢ အဝဲ ပကတဲလဲၣ် ခီဖျိလၢပနာ်တၢ်ညီန့ၣ် မ့ၢ်ပညးဃီဧါ, မ့ၢ်ပှၤန့ၣ်အကူၣ်ဘၣ်ကူၣ်သ့ဃီဧါ. အဃိန့ၣ် တၢ်သ့ၣ်တဖၣ်န့ၣ် ပကက့ၤသိသးက့ၤအီၤ. ပှၤလၢအလံၣ်တၢ်သ့တဂၤန့ၣ် တမံခ့နီတဘျီဘၣ်. ကလံၣ်နၤလီၤ. အသးပူၤအိၣ်လၢကလံၣ်နၤလီၤ, ကလံၣ်အီၣ်နၤ ကမၤနၤ ကဂဲၤနၤ, နတၢ်ထူးတၢ်တီၤမ့ၢ်အိၣ်န့ၣ် ကစံးကူမၤဝဲဒ်သိးနကဖှီၣ်လီၤယာ်လီၤ ကမၤဝဲဒ်န့ၣ်လီၤ. ဝံၤဒီးကဟံးနတၢ်လီၤ. ပှၤအိၣ်ဝဲတနီၤဒ်န့ၣ်. အဃိန့ၣ် ပဝဲပှၤကညီဖိအံၤ မုၢ်မဆါတနံၤညါအံၤ ခီဖျိလၢဒုၣ်ဒါပယီၤသ့ၣ်တဖၣ်လံၣ်ပှၤ, လံၣ်ပှၤတဆီ တဆီ တဆီ တုၤလၢပသ့ၣ်ညါလီၤပသး ပဘျံးကဒါပခိၣ်, အဝဲထးလံၣ်ဒီးပှၤလၢအသီတကွဲး, ထးလံၣ်ဒီးပှၤလၢအသီတကွဲး ပသ့ၣ်ညါပဘျံးကဒါခိၣ် ဝဲထးလံၣ်ဒီးလၢအသီတကွဲး, မၤဝဲဒ်န့ၣ်. သနာ်က့န့ၣ် မၤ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 ဝဲ မုၢ်ကအိၣ်ဝဲတနံၤန့ၣ် တုၤလၢအလီၤမၢ်ကွံာ်တစုဘျီဒီး ပဝဲပှၤကညီဖိန့ၣ် ပကအိၣ်မုာ်ဘၣ်က့ၤ ဆၢကတီၢ်ဖဲန့ၣ်လီၤနီၤ. အဃိန့ၣ် အခဲအံၤန့ၣ် အဝဲသ့ၣ်လံၣ်တၢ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 ် အဆီတဘၣ်အဆီလံ အနံၣ် 70 ဘျဲၣ်လံၣ်တၢ်နီၤ. ဘၣ်မတၤလဲၣ် ခီဖျိလၢလံၣ်တၢ်အဃိန့ၣ် အဝဲဒၣ်ဖဲ 1960, 1956 န့ၣ် ပှၤဆီတလဲဝဲဒၣ် ဒုတိယလမ်းစဉ် န့ၣ် ဖဲဘၣ်န့ၣ်န့ၣ် အဝဲဒၣ်ပှၤက့ၤမၤက့ၤတၢ်ဃူတၢ်ဖိး ပှၤက့ၤထံၣ်လိာ်သးဒီး အဝဲဒၣ် နေဝင်း ဦးနု ဖဲဘၣ်န့ၣ် ပှၤခိၣ်ပှၤနၢ်ရၢ ယတကိးပၠးသုမံၤဘၣ်နီၤ, ယမ့ၢ်ကိးပၠးဘၣ်တဘၣ်ပှၤကနၣ်တမုာ်ဘၣ်. အဃိန့ၣ် ထံၣ်လိာ်သးဖဲဘၣ်န့ၣ်ဝံၤဘျီန့ၣ် မၤက့ၤဝဲဒၣ် အပစ်ခတ်ရပ်စဲ တတီၤဖိဖဲဘၣ်န့ၣ် တၢ်ခါန့ၣ် ယတဲလၢညါတဘျီခံဘျီလံ. ဘၣ်မတၤလဲၣ် ယပၢ်ခါဖဲန့ၣ် တၢ်ယတိၢ်သးန့ၢ်ထီၣ်လံဒီး ယပၢ်လဲၤထူဘီဒီးပယီၤ, ယလဲၤပိာ်ခံ ထူဃုာ်ဘီလီၤ. အဃိန့ၣ် စးထီၣ်လၢပမၤန့ၣ်န့ၣ် ထံရူၢ်ကီၢ်သဲးန့ၣ် ဟးဂီၤဖဲ ဒုတိယလမ်းစဉ် ဖဲ 56, 56 မ့ၢ်ဝဲလဲၣ် ယတဲဒၣ်န့ၣ် ကမၣ်ဒီး ဖဲ 66 န့ၣ် ဟဲက့ၤတဘျီ လၢ 56 န့ၣ် ပှၤဆီတလဲဝဲဒၣ် policy ဖဲန့ၣ်နီၤ. အဝဲန့ၣ် ခိၣ်နၢ်ရၢန့ၣ် ဆီလဲဝဲ 56 န့ၣ် လၢတၢ်အိၣ်ဖှိၣ်လၢ လၢၢ်ဒိၣ်, မ့ၢ်ဧါ, လၢကၠီၣ်ကၠံ မ့ၢ်ဝဲလဲၣ်, ယတနီၣ်လၢအဂ့ၤဂ့ၤဘၣ်နီၤ, တၢ်ခါန့ၣ် တကွၢ်လၢလံာ်ဝဲတနီၣ်ဘၣ်, ဝံသးစူၤ. အဃိန့ၣ် အဝဲသ့ၣ်န့ၣ် ဆီတလဲဖဲန့ၣ်ဝံၤန့ၣ် လၢခံက့ၤန့ၣ် အဝဲသ့ၣ်မၤဒီးတၢ်ပတုာ်တၢ်ခးဖဲ 66 န့ၣ်, 66 န့ၣ် မၤတၢ်ခးဒီးပတုာ်ဒီးပယီၤဖဲဘၣ်န့ၣ် တတဲာ်တီၤ. အဃိန့ၣ် အဝဲလဲၤသးန့ၣ် ပထံရူၢ်ကီၢ်သဲးန့ၣ် ဟးဂီၤဟးဂီၤ ဘျံးဘျံးကထၢထၢသး ပတဲလၢအဂ့ၢ်မးတသ့လၢၤဘၣ်. စးထီၣ်လၢ 1956 န့ၣ် ထံရူၢ်ကီၢ်သဲးဟးဂီၤဖဲဘၣ်န့ၣ် ဘျီဃီန့ၣ် အဃိန့ၣ် တုၤလၢမုၢ်မဆါတနံၤညါအံၤ အဝဲက့ၤဂ့ၤထီၣ်တန့ၢ်ဘၣ်အပျ့ၢ်န့ၣ် ပပှၤကလုာ်န့ၣ် လီၤမုၢ်လီၤဖး ပြၢမုၢ်ပြၢသါအါထီၣ်အါထီၣ်အါထီၣ်. အဃိန့ၣ် ပှၤတီၢ်သဲၣ်ဖးပှၤန့ၣ် ညီထီၣ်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 . အဃိန့ၣ် တၢ်တခါန့ၣ် ကြၢးလၢပဘၣ်သ့ၣ်ညါလီၤက့ၤ ပတၢ်အိၣ်မူ ပတၢ်လဲၤခီဖျိ ဒီးမၤလိန့ၢ်တၢ် ထီဘိန့ၣ်ယတဲလီၤ, လၢအပူၤကွံာ်န့ၣ်ယတဲလီၤ, ဖးလံာ်ဖးလဲၢ်မ့ၢ်အါ, သုမ့ၢ်အဲၣ်ဒိးသ့ၣ်ညါက့ၤပှၤကညီအထံရူၢ်ကီၢ်သဲး, သုမ့ၢ်အဲၣ်ဒိးသ့ၣ်ညါအါထီၣ်က့ၤပှၤကညီအထံရူၢ်ကီၢ်သဲးဒီး မိၢ်ပၢ်ဖံဖုလၢအတၢ်ဟဲလီၤစၢၤ လၢဟဲလီၤလၢမီၣ်ကိရံယါဒီး ဃိလၢမုၢ်ခီၣ်ထံးအဆၢကတီၢ်န့ၣ် ဃုဖးက့ၤလံာ်လဲၢ်န့ၣ် အဃိန့ၣ် လံာ်န့ၣ်အိၣ်တဘျုးဘ့ၣ်, သုဖးမ့ၢ်ဝး သုဖးမ့ၢ်ကဲန့ၣ် လုၢ်ဖိထါဖိလၢ ထါထူထါယွၤသုမၤကဘၣ်, လုၢ်ဖိထါဖိလၢမိၢ်ပၢ်ဖံဖုပာ်တ့ၢ်ဃာ်သ့ၣ်တဖၣ်န့ၣ်ဒီးသုမၤအီၤကဘၣ်ခဲလၢာ်ဒီးသုကနၢ်ပၢၢ်လီၤနီၤ. အဃိန့ၣ် မုၢ်မဆါတနံၤညါအံၤန့ၣ် တၢ်မၤအသး ယမ့ၢ်တဲယသုလၢတၢ်ခဲလၢာ်ခဲဆ့န့ၣ် ယဃ့တၢ်လၢကစၢ်ယွၤလီၤ. မ့မ့ၢ်လၢပဝဲပှၤဟီၣ်ခိၣ်ဖိအံၤ ပကဒုးလိာ်သး ဒုးတနၢၤလၢၤဘၣ်. နကျိယကျိအိၣ်ဒီး နခးသံယၤယခးသံနၤ, အဃိန့ၣ် နဝၤလိာ်သးတဘုးဘၣ်. အဃိန့ၣ် ယဃ့ဝဲဒၣ်လၢကစၢ်ယွၤကလီၣ်ဖျါထီၣ်ဝဲ အစိအကမီၤ လၢပဝဲဒၣ်ပှၤကညီဖိ ပပှၤကလုာ်ကျါအံၤ တကတီၢ်ဘၣ်တကတီၢ်, ယဃ့ကစၢ်ယွၤဒ်န့ၣ်, မ့တမ့ၢ်လၢနၤဘၣ်ဒီး ပဝဲပကန့ၢ်က့ၤထံသဘျ့ကီၢ်သဘျ့အံၤ တမ့ၢ်တၢ်ညီဘၣ်. အဃိန့ၣ် တၢ်ခဲလၢာ် နမ့ၢ်ပစီၤပၤဒီးနမ့ၢ်ပကစၢ်လီၤ. အဃိန့ၣ် ယဃ့အီၤဒ်န့ၣ်ဒီး ခဲအံၤန့ၣ် အစၢဖျါထီၣ်ဒီးတပတီၢ်ဒီးလံနီၤ. ဘၣ်မတၤလဲၣ် ယအဲၣ်ဒိးတဲသု အဝဲန့ၣ် ယအဲၣ်ဒိးအုၣ်သးလိၤလိၤဒီးသုလီၤ. တၢ်မၤလၢပှၤမၤအီၤ ပှၤတဆိကမိၣ်ဘၣ်န့ၣ် အကဲထီၣ်သး ဟူထီၣ်သါလီၤလၢ ကီၢ်ကၠီၣ်တဲၣ်ဒီဘ့ၣ် ဒီးကီၢ်ကၠီၣ်တဲၣ် ပဒိၣ်ပပှၢ်သ့ၣ်တဖၣ်သ့ၣ်ညါထွဲက့ၤခဲလၢာ်ခဲဆ့ အဝဲနီၣ်ဂံၢ်ခံ အဟဲတုၤလၢနီၣ်ဂံၢ်ခံလံနီၤ. အဃိန့ၣ် နီၣ်ဂံၢ်သၢန့ၣ်ကဟဲဒံး, နီၣ်ဂံၢ်လွံၢ်န့ၣ်ကဟဲဒံး, နီၣ်ဂံၢ်ယဲၢ်န့ၣ်ကဟဲဒံး, တတဲဆိသုဘၣ်. အကဟဲဒံး, တၢ်လၢကဟဲဒံးသ့ၣ်တဖၣ်န့ၣ် ကဘၣ်ဟဲဒံးဝဲဒီဒူၣ်ဒီထၢဒံးနီၤ. အဃိန့ၣ်လၢကီၢ်သူလ့ၤအကီၢ်ပူၤန့ၣ်, အဃိန့ၣ်အခဲအံၤန့ၣ် ဒ်သိးယတဲမုၢ်လီၤ သုတဘၣ်သူၣ်ဆံးသးဂီၤတဂ့ၤ, ဂုာ်ကျဲးစၢးဒိအါထီၣ်ကွ့ၢ်ကွ့ၢ်ဃီ, မၤအါထီၣ် အအံၤပှၤလၢန့ၣ် တနီၤနီၤ KNU ဖိလံၤရၢမၤသီသး ဒိအဒံ နကမၤမတၤလီၤ နလဲၤလၢ တန့ၢ်လဲၤတလီၤနီတကၠိၢ်. အဃိန့ၣ် ယအဲၣ်ဒိးတဲရှဲဘၣ်သုဒ်အံၤ, သုအိၣ်လၢထံဆၢကီၢ်ဆၢန့ၣ် ကီၢ်သူလ့ၤခိၣ်ဂီၤမ့ၢ်အိၣ်ဒီးသုန့ၣ်, ပှၤမ့ၢ်ထံၣ်လီၤကီၢ်သူလ့ၤခိၣ်ဂီၤန့ၣ်, ပှၤကသ့ၣ်ညါပာ်ပနီၣ်သုလၢသုမ့ၢ်ပှၤတကလုာ်အိၣ်ဒီးခိၣ်ဂီၤ, အိၣ်ဒီးအပဒိၣ်ပပှၢ်, အိၣ်ဒီးတၢ်ပၢတၢ်ပြးလီၤတံၢ်လီၤဆဲးအဃိ, အဝဲန့ၣ်သုးခိၣ်ကဖှံဖဲန့ၣ်တကဲး, ကတဲသု, ဘၣ်ဆၣ်ဒုး တမ့ၢ်လံာ်ခီကီၢ်ဒီးနီၤ, တမ့ၢ်လံာ်ခီကီၢ်ဒီး တၢ်လၢအဒံန့ၣ် မ့ၢ်ဝဲဒၣ်ပှၤမၤနီၣ်ဃာ် နအိၣ်နဆိးအလီၢ်ဒီး နသးနံၣ်သးလါဒီးန ဝဲဆီဒုလီၤမ့ၢ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် ခီဖျိလၢသုတသ့ၣ်ညါဘၣ်အဃိဒီး ယဲဒုးပှၤတဲယၤနာ်က့ ယတသးထီၣ်သုဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤသုဒ်န့ၣ် ဘၣ်မတၤလဲၣ် ခီဖျိလၢသုတသ့ၣ်ညါ ဒီး ဒ်န့ၣ်စ့ၢ်ကီးလီၤ ပဝဲပအိၣ်လၢ ကီၢ်သူလ့ၤပူၤခါ KNU ပၢပှၤ ပတဒွးတဘၣ်ဒီး မ့ၢ်မၤဝဲဒ်လဲၣ်အီဝဲဒ်လီၢ် ပထံၣ်ယၤတဘၣ်ယဲ. အဃိန့ၣ် ပှၤဃ့ဒီးဟ့ၣ်, ပှၤမၢဒီးမၤ, န့ၣ် တုၤလၢပကဲထီၣ်ဒီးကီၢ်သူလ့ၤဒီး ဖဲပှၤနဲၣ်လီၤဒီးပမၤထွဲ လဲၤသးန့ၣ်. အဃိန့ၣ် ပနၢ်တပၢၢ်လၢထံရူၢ်ကီၢ်သဲး အတၢ်လဲၤတရံး တၢ်လဲၤကျဲ, ထံရူၢ်ကီၢ်သဲးမုၢ်မဆါတနံၤညါဒီးလၢအပူၤကွံာ် အပူၤကွံာ်ပူၤကွံာ် တၢ်မၤအသးသ့ၣ်တဖၣ် ပထိၣ်သတြီၤတန့ၢ်ဒီး တုၤမ့ၢ်လၢပဟဲတုၤလၢကီၢ်ချၢဘျီန့ၣ် ပထိၣ်သတြီၤတၢ်န့ၣ်ခဲလၢာ်လီၤ. ခီပညီပဖုထီၣ်လၢကမျၢၢ်ခိၣ်ဒူလံ, ပကွၢ်တၢ်ဖျါဝးဝး, တုၤလၢပဖုထီၣ်လၢကမျၢၢ်ခိၣ်ဒူဘျီ ပကွၢ်တၢ်ဖျါဝးဝးလီၤ. တၢ်မၤတခါန့ၣ်ဂ့ၤဧါ, တၢ်မၤတခါန့ၣ်အၢဧါ, တၢ်မၤတခါန့ၣ် အသံၣ်သူမီၤကျၢ်အိၣ်ဖဲလဲၣ်ဖဲလဲၣ်န့ၣ် ပထံၣ်ပသ့ၣ်ညါခဲလၢာ်လီၤ. အဃိန့ၣ် ဖုအဲၣ်ဒိးဟ့ၣ်ဂံၢ်ဘါက့ၤသုလၢတၢ်ဒ်န့ၣ်လီၤ. အဃိန့ၣ် သုတဘၣ်ဒုၣ်ဒွဲၣ်စံးအၢ ကီၢ်သူလ့ၤတဂ့ၤနီၤ. ကီၢ်သူလ့ၤန့ၣ် မ့ၢ်ကီၢ်, တမ့ၢ်တၢ်ကရၢကရိဘၣ်. ကီၢ်သူလ့ၤန့ၣ်မ့ၢ်ကီၢ်, ကီၢ်ပဒိၣ်, ကီၢ်သုးမုၢ်ဒိၣ်, ကီၢ်ထံဖိကီၢ်ဖိ. အဃိန့ၣ် နမ့ၢ်ပှၤတကလုာ် နတၢ်ပနီၣ်တအိၣ်နီတမံၤဘၣ်, နတၢ်ပနီၣ်အိၣ်လၢပယီၤန့ၣ်, ဖုဝဲဖုဒွဲၣ်က့ၤလံ ဖုတၢ်ပနီၣ်လၢပယီၤ, ဒွဲၣ်ထံၣ်ဃီန့ၣ် ပယီၤဘျီး direct လီၤ, ဖျါနီတဘျီဘၣ်, ဖျါတဘျီလီၤ. အဃိန့ၣ် တူၢ်ဝဲတန့ၢ်ဘၣ်. အဃိန့ၣ် ပယီၤမၢ်ဘူးတံၤတအိၣ်နီတဘ့ၣ်လၢၤ, မ့ၢ်အိၣ်ယကဒွဲၣ်ပျးဘၣ်ဒီး ယဟံၣ်ဖိဃီဖိတၢ်မၢ်ဘူးတံၤအိၣ်ယၤတဂၤဒီး အဃိန့ၣ် ပယီၤန့ၣ် တူၢ်ဝဲတန့ၢ်ဘၣ်နမၤယၤန့ၣ်, အဃိန့ၣ် ဒီးတမံခ့ဘၣ်ပှၤတကျါအံၤ, အဃိန့ၣ် ဒ်သိးယတဲလီၤတၢ်ရၢအံၤ ကနၣ်ဝဲလီၤ. ဖုကစၢၢ်မ့ၢ်ပၢၢ်ထီၣ်န့ၣ် ဝဲကၠီဒုရၢန့ၣ် အပျဲၢ်ခီၣ်ယီတံၢ်ရၢန့ၣ် တၢ်ဘုၣ်ဂၤဒီးပှၤကညီဖိအိၣ်က့ၤ မ့ၢ်ကနၣ်လီၤ. ဖုကစၢၢ်အီၤတၢ်မ့ၢ်ဟဲ နကွၢ်သ့လီၤ, မ့ၢ်ထူၣ်ယၤမ့ၢ်ပှၤကညီ တုၤလၢမီၤလံဘျီဒုး ပျးလီၤ. အဃိန့ၣ် ဖုကစၢၢ်အဲၣ်ဒိးတဲသုကန့ၣ်ထံၣ်, သူၣ်ဆံးသးဂီၤတဂ့ၤ, လၢခိၣ်ဂီၤန့ၣ် လဲၤသးဘျ့ဘျ့ဆှီဆှီ ဒီးဟူထီၣ်သါလီၤလၢ ကီၢ်ကၠီၣ်တဲၣ်ဒီဘ့ၣ် ဒီးလၢဟီၣ်ခိၣ်ချၢဒီဘ့ၣ်စ့ၢ်ကီး, အဝဲန့ၣ်မ့ၢ်ပှၤကညီဖိ အိၣ်ဒီးအခိၣ်ဂီၤ, ပှၤကညီဖိလၢအမ့ၢ်ကီၢ်သူလ့ၤန့ၣ် အိၣ်ဒီးအခိၣ်ဂီၤ, ဒဲထီၣ်ယုၢ် အဃိန့ၣ် သုဘၣ်သးခုနီၤ, အဝဲန့ၣ်တၢ်သးခု လၢကစၢ်ယွၤဟဲဆှၢန့ၢ်သုန့ၣ် အဒိၣ်ကတၢၢ်ဖဲန့ၣ်လီၤ. ကဲ, ပကလဲၤဒီးတၢ်ဂ့ၢ်ခံထံၣ်တထံၣ်, ထီတလၢလံယတၢ်အံၤ, ကလဲၤတၢ်ဂ့ၢ်ခံထံၣ်တထံၣ်န့ၣ် အဝဲဒၣ်သုကထံၣ်ဘၣ်လီၤနီၤ, one two two ဧါ one two three ဧါ အဝဲစ့ၢ်ကီးဝဲဒၣ် ပဖိပလံၤ ကီၢ်သူလ့ၤ အသုးမုၢ်ရၢ စ့ၢ်ကီးဝဲဒၣ်ဝံၤဘျီ ဖိသၣ်ရၢဘၣ်ထီၣ်တူၢ်တန့ၢ်ဘၣ်နီၤ. ယစံးဂၤအိၣ်ယၤ ယကဆဲးကွၢ်က့ၤကဲးနီၤ ကဒုးကနၣ်ကွၢ်သု, အီ ယစံးဂၤအိၣ်လၢယ phone ဝဲတဖျၢၣ်ပူၤ one two two အစ့ၢ်ကီး one two two စ့ၢ်ကီးတၢ်တခါန့ၣ် ဆိကမိၣ်သးယကဒုးနၢ်ဟူဂ့ၤဝဲတကဲးဒီး တစံးဂၤဘၣ်ဒီး အိၣ်က့ၤလၢအဝဲဒၣ်ဖိသၣ်ရၢစ့ၢ်ကီးက့ၤအီၤလီၤမ့ၢ်နီၤ. အဃိန့ၣ် ယကနဲၣ်ပၠးသု ဒ့ခွါဧၢ, ကိးနၤဒ်ကိးနၤလၢဒ့ခွါလီၤဝဲ, မ့ၢ်န့ၣ်မံၤန့ၣ် one two two ဧါ one two three ဧါ, ဝဲမုၢ်မလဲၣ်တညါပှၤတညါလီၤတံၢ်, one two five ဧါတညါဘၣ်. အိၣ်ခိးနၤဘၣ်ဒီး တဘျုးလံ, စုကနိးခီၣ်ကနိး, အိၣ်ခိးနၤဘၣ်ဒီး ယံာ်ဒီး ထီၣ်လဲဘၣ်ဒီး ဖိဘဲၣ်လဲၣ်အိၣ်ခိးနၤ, မ့ၢ်နတဲန့ၣ် ဒီးနကတုၤဒီးဝဲနဟဲပိာ်ထီၣ်ကျဲဝဲလၢ ဟဲပိာ်ထီၣ်ကျဲလၢမဟါနာ်က့ လဲၤဝဲတဘူးဒီး တတီၤနီၤ, အဝဲအံၤန့ၣ် တဒူၣ်, ခံဒူၣ်တဒူၣ်, မ့ၢ်နတဲန့ၣ်ကထီၣ်ဝဲဒီးနကတုၤဒီးဝဲနဟဲပိာ်ထီၣ်ကျဲဝဲလၢမဟါအံၤဒီး တဘျုးနံၤဒီးတတုၤလၢပူၤနီၤခီ, တတုၤနီၤခီလီၤ, သ့လီၤဘၣ်အိၣ်ခိးနၤ, သ့လီၤဘၣ်အိၣ်ခိးနၤ, တၢ်တခါအံၤဒီး ဘၣ်ယၤ အဘျံးသုလၢၤဘၣ်, ခံတီၤတီၤနီၤဝဲအံၤ, အဒိလၢဖျၢၣ် ဆူန့ၣ်မီထးအိၣ်ဒံး, အဃိန့ၣ် အဝဲကၠီဒုနီၤ ယကတဲရှဲက့ၤသုတၢ်ဂ့ၢ်တခါအံၤလီၤ. အဃိန့ၣ် တၢ်အသူဧါ အလီၤလဲဧါ အဝါ အသံၣ်သူမီၤကျၢ်, အဝဲသုကထံၣ်ရှဲဖဲဘၣ်အံၤလီၤနီၤ. ဘၣ်မနုၤလၢ KNLA န့ၣ် ဘၣ်ပျၢ်လီၤဝဲဒၣ် အပှၤသုးမုၢ်သံၣ်ဘိရၢ ဘၣ်လူၤခးဝဲဒၣ် KTLA လဲၣ်န့ၣ်, တၢ်အသူအဝါ ဒ်သိးဒီးပှၤကညီဖိကသ့ၣ်ညါဝဲအဂီၢ်န့ၣ် အဝဲန့ၣ် ကစၢ်ယွၤဒုးဖျါထီၣ်ဝဲတၢ်မိၢ်လံၤမိၢ်ပှၢ် လီၤတံၢ်လီၤဆဲးနီၤ. အဃိန့ၣ် ပှၤကညီဖိ မ့ၢ်တသ့ၣ်ညါလီၤအသးလၢပှၤကညီဖိဘၣ်ဒီး ကဆိကမိၣ်ခိၣ်ခံခိၣ်လၤတၢ် အိၣ်ဝဲဒီဒူၣ်လီၤ. အခဲကနံၣ်အံၤန့ၣ် KNU န့ၣ် ဘၣ်မနုၤလၢဘၣ်သးဟ့ဝဲဒၣ်ကီၢ်သူလ့ၤလဲၣ်. ယအဲၣ်ဒိးတဲသု, ခီဖျိလၢသးဟ့ကီၢ်သူလ့ၤအဃိန့ၣ် ဘၣ်မနုၤဘၣ်လူၤခး, ဘၣ်မၢအဖိလံၤလဲၤခးလဲၣ်. KNU န့ၣ် ဘၣ်မနုၤအဃိလၢ အတဟ့ၣ်ဝဲကီၢ်သူလ့ၤတၢ်ပျဲဘၣ်လဲၣ်. KNU န့ၣ် ဒိးကိးလီၤသးလၢကီၢ်သူလ့ၤယဲၢ်လီၤ မ့ၢ်ဧါ. ဘၣ်ဆၣ်သနာ်က့ မၤကီၢ်သူလ့ၤတၢ်မၤ, တမၤဒုးသုကသ့ၣ်ညါလီၤမ့ၢ်နီၤ. အဃိန့ၣ် တၢ်ခါန့ၣ်ဒုး ပမ့ၢ်အီၣ်မ့ၤဝါထံဆှံဒုး တၢ်တရၢန့ၣ် ပသိသးဒီးပကွၢ်ကဖျါလီၤမ့ၢ်နီၤ. တၢ်အသူအဝါ, တၢ်လီၤလဲ, တလီၤလဲ. အဃိန့ၣ် ပှၤမ့ၢ်တဲအီၤလၢအလဲၤမၤသကိးတၢ်ဒီးပယီၤဒီးကနၣ်ဝဲသ့ၣ်တမုာ်. အဃိန့ၣ်လၢအပူၤကွံာ်န့ၣ် ယတဲတဘျီလံ NUG န့ၣ် NLD က့ၤကဲထီၣ်က့ၤ NUG, NLD ဒီးမင်းအောင်လှိုင်န့ၣ် မ့ၢ်ပှၤတဂၤဃီလီၤ. အောင်ဆန်းစုကြည် ပၢတၢ် 5 နံၣ် ပှၤကညီတၢ်ခွဲးတၢ်ယာ်န့ၢ်မနုၤလဲၣ်. လၢသုကၠိသုကၠီၣ် သုတၢ်လီၢ်တၢ်ကျဲသ့ၣ်တဖၣ်န့ၣ် သုလံၤသုလဲၢ်န့ၣ် လီၤမၢ်ဂီၤတမ့ၢ်ဧါ. သုနီၣ်တယၢ်မတၤ သုထိထီၣ်ပှၤအဲၣ်ဧါ. အဃိန့ၣ် ဖဲအီၣ်ဆၣ်စိကံပၢတၢ် ဖဲမၤဝဲဒၣ် democracy ဆၢကတီၢ်န့ၣ် အဃိန့ၣ် ဒိသူၣ်ဒိသးအိၣ်ဒီးပခိၣ်သၣ်ဃံပှၤကညီဖိသ့ၣ် နၢ်စိၤတဂ့ၤ, ယအဲၣ်ဒိးတဲသု. အဃိန့ၣ် အိၣ်လၢကီၢ်ချၢစှၤဒံစှၤဂၤ တယူၤလီၤကီၢ် ယကနၣ်တဝၣ် ယနၢ်နီတထံၣ်ဘၣ်, နာ်က့တကနၣ်က့ဘၣ်. မၤသးဒ်သိးပှၤကူၣ်ဘၣ်ကူၣ်သ့ မၤသးဒ်သိးပှၤ အဝဲကၠီဒုန့ၣ် သနာ်က့န့ၣ် သုသ့လံာ်သ့လဲၢ်န့ၣ် ဖုကဆၢသ့ၣ်ညါ စာတတ် ပညာတတ် န့ၣ် တဒ်သိးဘၣ်. ပညာဆိုတာ ထဲန့ၣ်နီၤ. တၢ်လၢစာတတ် ပေတတ် န့ၣ် အဝဲန့ၣ် ပှၤမ့ၢ်သိၣ်လိနၤဘၣ်န့ၣ် နသ့ၣ်ညါလီၤ. အဃိန့ၣ် တၢ်တပှဲၤပူၤဘၣ်. အခဲအံၤန့ၣ် သုဘၣ်ကွၢ်န့ၣ် သုဘၣ်ကွၢ်ဘိၣ်ဂီၤဘိလီၤ. ပှၤကညီကဒဲကဒဲ ဘၣ်မနုၤဘၣ်ခးလိာ်သးလဲၣ်. KTLA တလဲၤမၤသကိးတၢ်ဒီးပယီၤဘၣ်. ပယီၤတအိၣ်လၢအလီၢ်ခံဘၣ်. ယအဲၣ်ဒိးတဲသု, သုသီၣ်တယူၤထီၣ်သုကိးလၢ KTLA ကီၤလၤဖိလဲၤမၤသကိးတၢ်ဒီးပယီၤ, သုးခိၣ်နၢၤဒါလဲၤမၤသကိးတၢ်ဒီးပယီၤ, သုဟးဂီၤသံတဂ့ၤ, ယအဲၣ်ဒိးတဲသု. လၢသုစံးအၢစံးသီ သုဆ့ၣ်နီၤလၢ ပှၤဒုၣ်ဒွဲၣ်တၢ်လီၢ်န့ၣ် သုကတုၤလၢတၢ်ဟးဂူာ်ဟးဂီၤန့ၣ် ပလီၢ်သုသး, အိၣ်မူဂ့ၤထီၣ်က့ၤ. တုၤမ့ၢ်လၢပဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်လံဘျီန့ၣ်, အဝဲန့ၣ်ပသးသမူန့ၣ် ကတုၤလၢတၢ်ဟးဂီၤန့ၣ် အိၣ်ဖဲဘၣ်န့ၣ်လီၤ. အဃိန့ၣ် ပှၤကညီဖိအ့ၣ်လိာ်သး ပတီၢ်ထဲအံၤ ကွဲၤထူဝ့သီၣ်တထံၣ်ထံၣ်ဧါ, ကွဲၤထူဝ့မ့ၢ်ပှၤဝံၤတၢၢ်, ခံဂၤတဂၤ Johnny မ့ၢ်ပှၤဝံၤကတၢၢ်လီၤ. ပှၤခံဂၤန့ၣ်သီၣ်ဧါ, ဖိသ့ၣ်လံၤသ့ၣ်ဧၢ, မၤကါန့ၣ်တဂ့ၤ, ခးလီၤသုသးတဂ့ၤ, ပှၤကညီဖိန့ၣ်အိၣ်ဃူအိၣ်ဖိး, တၢ်ထံၣ်တၢ်လဲၤကျဲမ့ၢ်တဒ်သိးဘၣ်နာ်က့န့ၣ် နၢ်ပၢၢ်လိာ်သး, သီၣ်ထီၣ်ထံၣ်ထံၣ်ဧါ, သီၣ်ဘၣ်. တဲခူသူၣ်တၢ်ဒီးမ့ၢ်အီၤလဲၤဂီၢ်, အိၣ်, သုကးလၢဖုကစၢၢ်အံၤ, ယတမိၣ်သးတဲအီၣ်ပှၤဂ့ၢ်ဘၣ်. ဘၣ်ဆၣ်သနာ်က့န့ၣ် ယကွၢ်တၢ်ဝဲလီၤဘၣ်လံအဃိ ယတဲလီၤ. အဃိန့ၣ် ပှၤလၢဖံးအီၣ်သကိးမၤအီၣ်သကိးတၢ်တရၢဒီး အခဲအံၤသုထံလီၢ်ကီၢ်ပူၤတၢ် ကီၢ်သူလ့ၤတဘ့ၣ်အပူၤအံၤ အိၣ်ထဲမူယ့ၣ်စ့ဝါ ကသံၣ်ကသီဘျီသုကမၤဒ်လဲၣ်. KNU မ့ၢ်ထံၣ်တၢ်ပျဲဘၣ်ဒ်သိးဒီးပမၤလၢညါန့ၣ် ပှၤဆါအီၣ်ဘူၣ်ဝဲလဲၣ်. ဆါနချုးနဖီၣ် နဖီၣ်ပျိးလီၤဂာ်လၢ ထီၣ်မူန့ၣ် မၤဝဲဘူၣ်ဧါ. ဝဲပကဲဘၣ်ပဒိၣ်ယဲၢ် ခံနံၣ်သၢနံၣ်နီၤ, ကသံၣ်ကသ့ၣ်ထံၣ်ဘၣ်နီတဘျီ ထံၣ်ဘၣ်က့ၤလၢတၢ်ဂီၤပူၤလီၤ. တဲသုရှဲရှဲလီၤ. အဃိန့ၣ် သုကမၤဒ်လဲၣ်. အအံၤဒီး ပှၤသုးဖိရၢဒီး မ့ၢ်အိးထီၣ်လဲၤဘျီနကွၢ် မဲာ်ဖံနါဖံ လၢ KTLA အကျါနာ်က့ ကန့ၣ်အိၣ်ဒီဒူၣ်က့ၤလီၤ. ယကးခီပှၤ နာ်က့ယဲလၢယပှၤကျါဒီးယတအဲၣ်ဘၣ်. မ့ၢ်လၢယပှၤကျါဒီးလ့ၣ်တက့ၤယတအဲၣ်ဘၣ်. မ့ၢ်မိၣ်အီၣ်သး ကသံၣ်မူၤဘှီးဒီး တလိၣ်မၤ KTLA တၢ်မၤလၢဃိၣ်ထၣ်ကွဲၢ်ကဘီပူၤဘၣ်, လဲၤမၤလၢအဂၤန့ၣ် တအဲၣ်ဒိးလၢမံၤဟးဂီၤယၤနီၤ. တဲသုရှဲရှဲလီၤဝဲန့ၣ်, အအံၤ ဝါထူထူ ဒီးကၠီမူဂ့ၤဧါ, ဆဲးလဲတၢ်ရဲၣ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 ် ဖိသၣ်ဆဲးလဲသုလံအခဲအံၤ, သုသ့ၣ်ညါထဲသုကမၤပှၤတဒ်လီၤ, ပှၤကမၤသုတဒ်အီၤသုတသ့ၣ်ညါ, ယကဟ့ၣ်သုအဒိဘိဂီၤဖိလီၤ. ကၠီလါထီၣ် ကၠီလါလီၤဧါ, ကၠီဖိတၢၢ်ဧါ ကၠီဖိဆံးဧါတရၢန့ၣ်, လူၤလူၤဒီးသုးခိၣ်အဲၣ်ခွံယံာ် အကျဲကတၢၢ်ကိးဂၤဒဲးသုထံၣ်ဧါ, အန့ၣ်သုမ့ၢ်အီၣ်မ့ၤဝါထံဆှံသုသိသးတၢ်ဝဲန့ၣ်ကဘၣ်န့ၣ် ပှၤတဂၤအၢဒၣ်ဝဲဖျဲၣ်အၢအၢနီၤ ယကတဲသု, ကစၢ်ယွၤမ့ၢ်ထံၣ်သုတၢ်ပျဲလၢသုကဘၣ်မၤသံအီၤဘၣ်န့ၣ်, အဝဲန့ၣ် တညီလၢသုဂီၢ်ဘၣ်. ယအဲၣ်ဒိးတဲသုရှဲရှဲဖိဒ်န့ၣ်လီၤ. ယအဲၣ်ဒိးတဲဟူဘၣ်က့ၤယပှၤကလုာ် သိသးဝးတၢ်သ့ၣ်တဖၣ်န့ၣ် အယံၤဟိးထီၣ်ဒီး ကၠီအဲၣ်နၤမတၤရၢန့ၣ် အဝဲကၠီဒုးအကါအံၤအကါဘၣ် ပလိၣ်ဘၣ်တၢ်ဃူတၢ်ဖိး, နလိၣ်ဘၣ်တၢ်ဃူတၢ်ဖိးလၢနထးခိၣ်ယါန့ၣ် နသးကံၢ်ပူၤတလိၤတဆှီ, နဟးဂီၤသံနခိၣ် နနၤမးတလိၣ်ဘၣ်တၢ်ဃူတၢ်ဖိးဝဲ, နခိၣ်နနၤမးတသ့ၣ်ညါကီၢ်သူလ့ၤဘၣ်, နဲနကလဲၤကလိၣ်ဘၣ်တၢ်ဃူတၢ်ဖိးတဂၤ လၢထးခိၣ်ယါန့ၣ်ဝံၤ နကူၣ်အၢက့ၤနပှၤကလုာ်အကဆိးဆိးကတံၤတံၤ နအိၣ်ဘူးဒီးသုးခိၣ်အဲၣ်ခွံဒုး နတၢ်ဘူၣ်ဖးဂ့ၤ, မ့ၢ်အိၣ်ဘူးဝဲဒ်သိးဖုကစၢၢ်အိၣ်ဒုး တၢ်တဂ့ၤတၢ်လၢနဘၣ်ဘၣ်တၢ်ရၢန့ၣ်, ပှၤလၢအတထံၣ်တသ့ၣ်ညါကီၢ်သူလ့ၤ တအဲၣ်ဒိးထံၣ်ကီၢ်သူလ့ၤဘၣ်တရၢန့ၣ် 2026 27 တထံၣ်ဘၣ်ကီၢ်သူလ့ၤနီတဂၤဘၣ် သုမ့ၢ်တနာ်သုအိၣ်ခိးကွၢ်အီၤ, ဖုကစၢၢ်တဲသုလိၤလိၤလီၤ. တၢ်တအဲၣ်ဒိးထံၣ်ဝဲဒီး ကွဲၤထူဝ့မ့ၢ်ဂ့ၤ, Johnny မ့ၢ်ဂ့ၤ, မတဂၤဂ့ၤ မတဂၤဂ့ၤ, ပှၤလၢတအဲၣ်ဒိးထံၣ်ကီၢ်သူလ့ၤဘၣ်န့ၣ် အလါ အအံၤပှၤဖိသၣ်အိၣ်တဂၤ ယတဲလီၤတၢ်ဝဲစ့ၢ်ကီးယၤ, တၢ်အိၣ်လၢသုးရ့ၣ် 17 န့ၣ်တဲယၤ, ဟဲက့ၤလီၤ အိၣ်ခိးနၤလၢသုးရ့ၣ် 17, ယအဲၣ်ဒိးတဲအီၤဒ်လီၤ. မ့ၢ်အဲၣ်ဒိးခိၣ်နူာ်ပြံးယၤဒီး ကၠီထူကျၢၢ်ဒီး တဲကြီတဲကမီၣ် KTLA ယၤန့ၣ်, ကၠီထူကျၢၢ် လဲၤခးပယီၤဒီးကါယံလၢ အဝဲ ကွံလၢတၢ KTLA ဘဲးတစ့း တမိၣ်သးထံၣ်နီတစဲးဘၣ်, တဲဝဲ, ဘၣ်မတၤလဲၣ် ယဒူဝဲကါယံန့ၣ် ယတဲအီၤဘၣ်မနုၤဘၣ်သိးထီၣ်ဘၣ်ဘဲးတစ့းလဲၣ်, ဒီးတဲယၤတၢ်ဖုတဂၤ ပှၤတမိၣ်သးထံၣ် KTLA ဒီး ပှၤမၢပထီထီၣ်ဒီး ပှၤဘဲးတစ့းတကပၤဒီး ပဘၣ်ထီထီၣ်ဝဲ အဃိန့ၣ် အဝဲသ့ၣ်တီၢ်သဲၣ်ဖးပြံပြါတၢ်န့ၣ် စးထီၣ်န့ၣ်ဖဲန့ၣ် လၢခံက့ၤန့ၣ် အဲၣ်စ့ဝါန့ၣ် အဝဲဖီၣ်ပျၢ်လီၤဒီး KTLA အဃိန့ၣ် နာ်က့န့ၣ် ဖီၣ်ပျၢ်ဒၣ်ဝဲ တၢ်တဂီၤပျုၤဘၣ်နီၤ, ပှၤလၢတဂီၤပျုၤဘၣ်ဒီး တဂီၤပျုၤဘၣ်လီၤ. ပှၤလၢတသးအိၣ်ထံကီၢ်ဒီးတလီၤကီထံကီၢ်ဘၣ်န့ၣ် လီၢ်ခံကတၢၢ်န့ၣ် အထံတအိၣ်ကီၢ်တအိၣ်ဘၣ် အိၣ်တၢ်လွံၢ်ဖျၢၣ်တထါလီၤ. တထံၣ်ဘၣ်စ့ၢ်ကီးဝဲကီၢ်သူလ့ၤဘၣ်. ကီၢ်သူလ့ၤတၢ်သဘျ့ ပှၤလၢကထံၣ်ဘၣ်ကီၢ်သူလ့ၤတၢ်သဘျ့န့ၣ် ပှၤလၢအတီအလိၤဒီးအပှၤကလုာ်သ့ၣ်တဖၣ်လီၤ. ဖုကစၢၢ်ကအဲၣ်ဒိးတဲသု ရှဲရှဲဖိန့ၣ်န့ၣ်လီၤ. ပှၤလၢအတီအလိၤဒီးအပှၤကလုာ်, ပှၤလၢအတီအဲၣ်အပှၤကလုာ်, ပှၤလၢ အသူၣ်မံသးမုာ်ဃုာ်ဒီးအပှၤကလုာ် လၢတၢ်သဘျ့န့ၣ် အဝဲန့ၣ် ပှၤကိးဂၤဒဲးကတုၤလၢ ကီၢ်သူလ့ၤပူၤ, လၢကီၢ်တၢ်စံးပာ် လၢအမ့ၢ်ကီၢ်သူလ့ၤန့ၣ် ပသမၢအလီၢ်တအိၣ်ဘၣ်. ခဲအံၤန့ၣ် ကစၢ်လီၣ်ဖျါန့ၢ်သု တၢ်စိတၢ်ကမီၤ လၢပှၤကဟီၣ်ခိၣ်ဖိ တဆိကမိၣ်ဘၣ်န့ၣ် အဝဲ ဖျါထီၣ်ဝဲတကတီၢ်နီၤ. နီၣ်ဂံၢ်တၢန့ၣ် ပ declare လီၤဝဲဒၣ် ကီၢ်သူလ့ၤ ဒီးအပမၤ ကီၢ်သူလ့ၤတၢ်သဘျ့မုၢ်နံၤဝံၤလီၢ်ခံက့ၤဒီး ဟဲကဲထီၣ်ဒီးသးဒီးပတီၢ်ဝဲအံၤန့ၣ် မ့ၢ်တၢ်သးခု လၢပပှၤကလုာ်အဂီၢ်ဒိၣ်မး, ဟူထီၣ်သၣ်လီ လၢတလံၤတလဲၣ်အဃိန့ၣ် KNU ဘီမၣ်ရၢန့ၣ် ကဲမ့ၢ်အါ, မၤတဲဘဲသုတဲကဲန့ၣ် ပှၤ လီၤအဲၣ်ဖီဧါ လီၤအဲၣ်သံဧါတဂၤန့ၣ် လဲၤကူၣ်ဒီးတယူၤလီၤကီၢ်, ပၢၤမ့ၢ်နၢၤဃီ, သုတလီၤကီထံကီၢ်သူလ့ၤ လီၢ်ခံကတၢၢ်သုတထံၣ်ဘၣ်ကီၢ်သူလ့ၤ, တလိၣ်လၢပဘၣ် ပှၤကီၢ်သူလ့ၤဖိဘၣ်မၤသံသုဘၣ်. ပကစၢ်မ့ၢ်ချးသုခိၣ်သၣ်ဃံတၢ်အီၣ်ကလၤန့ၣ် သုရ့ဝဲဖဲန့ၣ်, အဝဲန့ၣ်သုဘၣ်သ့ၣ်ညါနီၤ. ပဝဲပလဲၤတၢ်ပလဲၤတၢ်လၢ ကစၢ်ယွၤဂံၢ်ဘါ တၢ်ထံတၢ်တီအိၣ်ဒီးပှၤ, ပသူၣ်ဆံးသးဂီၤလီၢ်တအိၣ်နီတမံၤဘၣ်. တၢ်ပၢၢ်ဆၢ 77 နံၣ် ခီဖျိလၢတၢ်တီတၢ်တြၤတအိၣ်အဃိ တမၤနၢၤတၢ်ဘၣ်. ကတဲညီသုရှဲရှဲဖိလီၤ. ခီဖျိလၢတၢ်တီတၢ်တြၤတအိၣ်အဃိ တမၤနၢၤတၢ်ဘၣ်. တၢ်တကဲးဖိမ့ၢ်အိၣ်ဒီးတၢ်တီတၢ်လိၤန့ၣ် ကဒုးမဲာ်ဆှးတၢ်အဒိၣ်အမုၢ်သ့ၣ်တဖၣ်, ပကကွၢ်န့ၣ်ဖဲစီၤကံဒိၣ် လဲၤဒုးဝဲဒၣ် ဝ့ၢ်ဃဲဧါ ဝ့ၢ်ဆှဲဧါ, ပှၤကညီလၢအကလီၢ်ဒီးအကကွဲၢ် လဲၤပှၤကညီသၢကယၤ လီၤပှီၤလီၤဃီလီၤ. အဃိန့ၣ် ဒ်န့ၣ်စ့ၢ်ကီး သ့ၣ်ညါလီၤက့ၤပသး လၢပမ့ၢ်ကညီ, ပအိၣ်ဒီးပထူအိၣ်ဒီးပယွၤ, ပအိၣ်ဒီးပကစၢ်လၢအမ့ၢ်အတီ, အဃိန့ၣ် ဘီၣ်တန့ၢ်ထီၣ်က့ၤသုသးဒီးသုကစၢ်နီၤ. ယအဲၣ်ဒိးတဲဘၣ်ယပှၤကလုာ်ဒ်န့ၣ်လီၤ. တၢ်ဂ့ၢ်ဒုးအိၣ်ခံထံၣ်န့ၣ်လီၤ. နာ်က့ထီမး, ဘၣ်မတၤလဲၣ်တဲမ့ၢ်တထီဝဲဒၣ် တနီၤနီၤနၢ်တပၢၢ်ဒီး အဃိန့ၣ် ဘၣ်တဲဘျ့ဘျ့ဘျ့ဘျီ. အဃိန့ၣ် အခဲအံၤန့ၣ် တၢ်မ့ၢ်တၢ်တီန့ၣ် ဖျါထီၣ်ဝဲ ရှဲရှဲဖိ, KNU န့ၣ် ဘၣ်မနုၤလၢဘၣ်ခး KTLA လဲၣ်န့ၣ် ဖျါရှဲရှဲဖိလီၤသုထံၣ်ဧါ. ပှၤလၢအထီဒါကီၢ်သူလ့ၤန့ၣ် အိၣ်ဒၣ်ပယီၤမီၢ်စိရိၤလီၤ. တဘၣ်ဝဲဒၣ်လၢကီၢ်သူလ့ၤအထံကီၢ်နီတစဲးဘၣ် အဝဲန့ၣ် သုဘၣ်သ့ၣ်ညါ တဘၣ်ဝဲဒၣ်လၢအထံကီၢ်နီတစဲးဘၣ် ပှၤကညီဖိန့ၣ် အဃိန့ၣ် ထီဒါဂုာ်ကျဲးစၢးထီဒါဝဲ လၢန့ၣ်ဝ့ကၠိ လၢအီစါကၠိန့ၣ်ဝ့ကၠိ ဟဲက့ၤလီၤတဆီတဆီ ထီဒါမးထီဒါလီၤ. အဃိန့ၣ် ခဲကနံၣ်အံၤ ပှၤလၢတအဲၣ်ဒိးကီၢ်သူလ့ၤဘၣ်န့ၣ် KNU ထီဒါ အဝဲအံၤန့ၣ် ကလဲၤလၢ federal unit ဧါ လၢကီၢ်သူလ့ၤ federal unit ဧါ အလဲၤသူဝဲ သူတဒၢဝဲဒၣ်လီၤတၢ်ရၢန့ၣ်. အဃိန့ၣ် တၢ်အမိၢ်လံၤမိၢ်ပှၢ်န့ၣ် ကလီၤလဲန့ၢ်သုဖဲ ယရှဲပၠးက့ၤသုခဲကနံၣ်လီၤနီၤ. ဆှၢစဲဘၣ်လီၤန့ၢ်သးမ့ၢ်အါ ဆှၢန့ၢ်လီၤသုသး ကနၣ်တုၤအလၢကတၢၢ် ထဲမးသုကသ့ၣ်ညါက့ၤတၢ်မ့ၢ်တၢ်တီ. တၢ်ဘျုးလီၤ အိၣ်ဆူၣ်အိၣ်ချ့ပှၤလၢအနုာ်လီၤကဒိကနၣ်တၢ်သ့ၣ်တဖၣ် ယွၤယကစၢ်ကဆိၣ်ဂ့ၤသုကိးဂၤဒဲး မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ. Bye bye, I love you all.